လၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိး ဖိဒိၣ်ကၢ်လံၤ, တနံၤညါတၢ်ကီတၢ်ခဲအိၣ်ဒီးယၤလၢမ့ၣ်အူနၤဧၢနၤ, ယ battery အပိၢ် ဘၣ်လၢလၢာ်လၢ phone ပူၤဒီးတအိၣ်လၢၤဘၣ်, ဒီးဘၣ်သူတၢ်ဆၢကတီၢ်ဟဲကဘဲးတစဲးဖိ, ယအိၣ်ဒီးတၢ်ကစီၣ်ဖုၣ်ကိာ်ဖိခံခါတဂီၤညါအံၤနီၤ, အကဘၣ်ထွဲဘၣ်ဃးဝဲဒီးယိၤအတၢ်ကစီၣ်သန့လၢ အတမ့ၢ်တတီဘၣ်သ့ၣ်တဖၣ်, ဟးထီၣ်အါဒိၣ်မး ယိၤက့ၤ လါအီက့ၤ အတၢ်ကစီၣ်သန့တဒူၣ်အံၤန့ၣ်, အဝဲဟံးဝဲဒၣ်တၢ်ဆၢကတီၢ် ယကပဲာ်ထံနီၤဖးဒီပုၢ်ဝဲၢ်ခဲကိာ်, ကလဲၤဆိလၢတၢ်ကစီၣ်တၢတခါ, အဝဲဒၣ်အံၤ ကသံၣ်ဂံၢ်ဘါဖးဒိၣ်တဲဝဲဒၣ်နီၤ, အဝဲတၢ်ကစီၣ်သန့ခါအံၤ ပာ်ဖျါထီၣ်ဝဲဒၣ်လၢ ข่าวสดออนไลน์ ဖဲအသီ 20 တဲဝဲဒၣ် မ့ၢ်ဝဲဒၣ်သံမိၢ်ပီၤ အဖိဘီၣ်, သံမိၢ်ပီၤအဖိဘီၣ်လၢတကွံလၢ်အလိၤ, တတဲဝဲလၢတၢ်လၢ်ကၢ်ဃၢၤလိၤဘၣ်နၤဧၢ, တဲဝဲလီၤဆီဒၣ်တၢ်တကွံလၢ်အလိၤန့ၣ်လီၤ. ဒီးဘၣ်တၢ်ဃုထံၣ်ပာ်ဖျါထီၣ်အီၤ တၢ်လီၢ်တၢ်ကျဲဃီန့ၣ် တဲဝဲ ဒူဖိသဝီဖိလၢ သဝီဖျၢၣ်န့ၣ်မံၤလၢပာ်ဖး, ယတတဲလၢတၢ်အိၣ်တၢ်ဆိးကါဃၢၤဘၣ် လၢမ့မ့ၢ်လၢကီၢ်ရ့ၣ်ခီန့ၣ် ဖးယီၤ, ဖးယီၤဒီးဘူးထီၣ်လၢ အကံၢ်မဲတကပၤလံနီၤ. အဃိသတးန့ၣ် အမ့ၢ်တုၤလဲၣ် တမ့ၢ်တုၤလဲၣ်ဒုး အကမ့ၢ်ထူဝဲနီၤ တၢ်မ့ၢ်ဝံၣ်တမီၢ်န့ၣ်ညါ တဲဝဲဒၣ်ပှၤဒူပှၤသဝီဖိဖဲန့ၣ်န့ၣ် ကျဲးစၢး ကဲးအီၣ်ဝဲဒီးဃုဝဲဒၣ်ကိးမုၢ်နံၤဒဲးလီၤ. ကွၢ်လၢတၢ်လီၢ်တၢ်ကျဲလၢတကွံကျိာ်န့ၣ်ဘၣ်လံ. ပှၤတကွံထူၣ်မ့ၢ်အိၣ်န့ၣ် အဝဲသ့ၣ် အဟဲဆးထီၣ်ဒၢးဖဲန့ၣ် ဒီး နကမၤအီၣ်ဒ်လဲၣ်နီၤ လၢကဝံၣ်အဂီၢ်, ကွၢ်လၢနအီၣ်နီၤ ပှၤတနီၤနီၤအီၣ်သံသိ, လိၣ်ဘၣ်ဝဲကသံၣ်လၢအဂ့ၤဒီးအီၣ်သံသိဝဲ တနီၤနီၤကခွဲးကဝဲၤအီၣ်ဝဲ တနီၤနီၤကကၠီၣ်အီၣ်ဝဲ တနီၤနီၤကဘၢအီၣ်ဝဲစ့ၢ်ကီး. ယကနၣ်ဒုး မ့ၢ်သံသိတခါဒုး ကနၣ်စဲးဖိ မ့မ့ၢ်လၢဘၢ ဒီးတၢ်နၢမူဒီးခွဲးအီၣ်ဒုး ဘၣ်ဒီးကကိၢ်ညါစဲးဖိနီၤ. အဝဲယိၤသုတၢ်ကတိၤတဲဝဲ อาหารโปรตีนชั้นดี ยาโดปชั้นดี တဲဝဲဒၣ်နီၤ. အဝဲဒၣ်ပာ်ဖျါထီၣ်ဝဲဒ်န့ၣ် ဒီးအကမ့ၢ်အသး မ့တမ့ၢ်ဘၣ်ဒီး မ့ၢ်ထူဝဲ တၢ်ကစီၣ်ကရီတအိၣ်ဘၣ် အဲၣ်ဒိးပာ်ဖျါထီၣ်မၤဟူးမံၤဖျါသၣ်ဝဲ မၤထီၣ်ဝဲဒၣ်သံမိၢ်ပီၤဖိတကလုာ်အပှ့ၤဧါ တဲတဘၣ်ဘၣ်. ဒီးပှၤကညီဒီးပှၤကညီ ယအီၣ်တၢ်သ့ဒီးကိးမံၤကိးမျိုးစ့ၢ်ကီး မၤတဘၣ်ဘၣ်. ဒီးတဲဝဲဒၣ် မ့ၢ်ဝဲကသံၣ်ဂံၢ်ကသံၣ်ဘါလၢပှၤပိာ်ခွါဒီးပှၤပိာ်မုၣ်အဂီၢ်လီၤ. ကနၣ်ပၠးကွၢ် မ့ၢ်သူ ကၠီၣ်တဲၣ်ကျီလၢယါဒိးတခါဒီး ပကသ့ၣ်ညါဒီး အဝဲဒၣ် လၢကသံၣ်လၢပှၤထုးထီၣ်ဆါဝဲ ကမ့ၢ်ဝဲအကၣ်န့ၣ်လီၤနီၤ ယဆိကမိၣ်နီၤ. နဒီး ပှၤနာ်က့ၤဖံကြၢးဖံကြၢးလီၤတၢ်ကစီၣ် ဒီးမ့မ့ၢ်ဒ်န့ၣ်သၢပျၢၤဒီး ကံၢ်ဃ့ ကံၢ်ဘီၣ်ဆံၣ်ဒီး ကမ့ၢ်ထူဝဲဒီးပှၤတဒူၣ်န့ၣ် protein ဒီဒူၣ်က့ၤဒီး ကလီၤဆီဘၣ်ထဲသံမိၢ်ပီၤတခါဒီးမးမ့ၢ်က့ၤ သံမိၢ်ပီၤတခါအံၤ အမ့ၢ်ဒိၣ်ထီၣ်ဘျီန့ၣ် အကဲထီၣ်ကၠီၤကပ့ၤတဲဝဲဒၣ်နီၤ, ကဲထီၣ်ဝဲစီၤကပ့ၤ, ခီဖျိပကတဲမးကၠီၤကပ့ၤဒံၣ်, အဝဲတၢ်လဲၤဒံၣ်လီၤလၢတကွံလၢ်လိၤ, မ့ၢ်ဝံၤဘျီန့ၣ် အဝဲလိၣ်ထီၣ်သးလၢ ကံၢ်ဖိဝါဝါဖိ, ဒီးထူတကံထီၣ်ဝဲအသးန့ၣ် အဆၢကတီၢ်ဖဲန့ၣ်လီၤ တဲဝဲဒၣ် မ့ၢ်တၢ်အီၣ်တခါလၢအဝံၣ်ဒီးအကဲဘျုးဒိၣ်မး, ဘၣ်ဆၣ်သနာ်က့ ဒ်သိးယတဲန့ၣ်နီၤ တမ့ၢ်တၢ်မၤကွၢ်လၢကသံၣ်သရၣ်ဒံးဘၣ်အဃိသတးန့ၣ် နၢ်တသ့ပသံးဘၣ်နီၤ, ဒ်သိးတၢ်ကစီၣ်တနီၤနီၤဟဲပာ်ဖျါထီၣ်ဝဲန့ၣ် တနီၤနီၤတဲကြီလီၤ. ဘၣ်ဆၣ်သနာ်က့ မ့မ့ၢ်လၢတၢ်အီၣ်ဒ်အံၤတကလုာ်ဒီး ကံၢ်ဘီၣ်ဆံၣ်ဧါ ကံၢ်ဃ့တခါဒီးတၢ်အဝံၣ်နီၢ်ကီၢ်, တၢ်လၢ protein တခါအံၤန့ၣ် တဲဝဲလီၤဆီဂ့ၤဝဲဒၣ် လၢပှၤပိာ်မုၣ်ပှၢ်အတၢ်အိၣ်ဆူၣ်အိၣ်ချ့အဂီၢ်စ့ၢ်ကီး လၢဘၣ်ဒံၣ်ဘၣ်ဖိဘၣ်သွံၣ်ဘၣ်ထံတဒူၣ်န့ၣ် ကကဲထီၣ်က့ၤတၢ်ဂံၢ်တၢ်ဘါ တၢ်အိၣ်ဒီး protein ဒီးကဂ့ၤအသးနီၤ. သနာ်က့တုၤလၢကဲထီၣ်သံ အဝဲဒၣ်ကၠီၤကပ့ၤဒီး တထံၣ်ပှၤအီၣ်လၢၤနီတဂၤက့ဘၣ်. တဲဝဲတၢ်ကစီၣ်တခါအံၤ ဘၣ်တၢ်ပာ်ဖျါထီၣ်ဝဲအီၤ အသီ 20 ဖဲလါ December အံၤ ဒီး ပှၤဒူဖိသဝီဖိသ့ၣ်တဖၣ်န့ၣ် ကျဲးစၢးလဲၤဃုဝဲဒၣ်လီၤ. လီၤဆီဒၣ်တၢ်တကွံကျိာ်န့ၣ် ဒီးအပှ့ၤန့ၣ်ဂ့ၤစ့ၢ်ကီး နဃုအီၣ်မ့ၢ်တမုာ်ဘၣ်, ဘၣ်ပှ့ၤအီၣ်, အဝဲန့ၣ်မ့ၢ် ပကတဲမးန့ဆၢၣ်အတၢ်ဘၣ်တ့ လၢတၢ်ထံတၢ်တီအသူအပူၤ တ့လီၤပာ်ဝဲဒၣ်န့ၣ် ကဲတၢ်အီၣ်လၢပှၤဟီၣ်ခိၣ်ဖိအဂီၢ်ခဲလၢာ်ခဲဆ့လီၤ. အအိၣ်ဒီးအကဲဘျုး အအိၣ်ဒီးအကဲအစုၣ်အပျၢ် အအိၣ်ခဲလၢာ်ခဲဆ့လီၤ. ဘၣ်ဆၣ်သနာ်က့ တဲဝဲမ့ၢ်လၢသံမိၢ်ပီၤတခါအံၤ ကၠီၤကပ့ၤအဒံၣ် ကဲထီၣ်လၢဖးထီတခါအံၤဒုး ပှၤဒူဖိသဝီဖိမ့ၢ်ဂ့ၤဒီး ပှၤသူၣ်က့သးပှၢ်ဖဲန့ၣ်န့ၣ် ပှၤပာ်ဝဲဒၣ်လၢနီၣ်ဂံၢ် 1 လီၤနၤဧၢ တဲဝဲဒၣ်ဒ်န့ၣ်နီၤ. အဝဲမ့ၢ်တၢ်ကစီၣ်တၢတခါ လၢဟဲပာ်ဖျါထီၣ်ဖုၣ်ဖုၣ်ကိာ်ဖိ နီၢ်ကီၢ်ဒုးကွဲးဝဲဒၣ်ဒီးဖးထီညါ လၢယတဲအါတဲတမုာ်က့ဘၣ်ခဲကီၢ် ကသံၣ်သရၣ်တၢ်မၤကွၢ် လီၤတံၢ်တအိၣ်ဘၣ်ဒီး အကတဲ အကကဲထီၣ်ဝဲဒၣ်လၢပဟဲပရိဒီးတဲကးကီၢ် တၢ်ဂ့ၢ်ခံခါတခါ အဝဲဒၣ်အံၤန့ၣ် တမ့ၢ်မးတၢ်ကစီၣ်ဘၣ်, ပကတဲနီၤမ့ၢ်က့ၤဝဲဒၣ် ယနီၢ်ကစၢ်တၢ်ပဲာ်ထံနီၤဖး ဒီးတၢ်ကစီၣ်လၢဟးထီၣ်လၢထံလီၢ်ကီၢ်ပူၤတခါအံၤ ဘၣ်တခါခါဒီး တမ့ၢ်တၢ်ကစီၣ်သန့လၢဆံးဆံးယဲၢ်ဘၣ်, ဂီၤမီၢ်တကိးကညီဖိသ့ၣ်နီၤ, ပှၤပိာ်ထွဲပှၤကွၢ်မးလၢကကွဲၢ်ကကွဲၢ်သ့ၣ်တဖၣ်လီၤ. အ subscribe အိၣ်မးလၢကကွဲၢ်ကကွဲၢ်သ့ၣ်တဖၣ်လီၤ. နီၢ်ကီၢ်ကြၢးဘၣ်လၢ အဝဲဒၣ်ကဟဲပာ်ဖျါထီၣ်တၢ်ဒံးဘၣ်. အဃိန့ၣ် တၢ်သံကွၢ်န့ၣ်အိၣ်ထီၣ်ဝဲဘၣ်မတၤဒ်လဲၣ်, ဘၣ်ဟဲပာ်ဖျါထီၣ်တၢ်ကစီၣ်လၢ အတမ့ၢ်တတီတလီၤတံၢ်လီၤဆဲးဘၣ်နီၤ. အတၢ်တၢတမံၤန့ၣ် ပမ့ၢ်တဲလၢယိၤအကျိာ်နီၤ အဝဲယကစၢ်တၢ်ပဲာ်ထံနီၤဖး ကၠီၣ်တဲၣ်ကိးဝဲဒၣ် စၣ်ကရးစဲး မၤပရူထီၣ် ဒုးသူၣ်ထီၣ် တၢ်ကစီၣ်လၢတမ့ၢ်တတီဘၣ်, ဒီး ဒုး ပတဲယလဲၣ် မၤပိာ်မုၣ်ပိာ်သၣ်ထီၣ်တၢ်ကစီၣ်တခါဒ်သိးပှၤ ဟဲကနၣ်ဃုကမုာ်ဒၣ်ဝဲတစဲးဖိနီၤ, ပကတဲမၤဒ်န့ၣ်နီၤ, ဒီးပှၤတဒူၣ်လၢအဒုးတၢ်ကစီၣ်သန့သ့ၣ်တဖၣ်လၢအဒုးအိၣ်ထီၣ်တၢ်တမ့ၢ်တတီဘၣ်သ့ၣ်တဖၣ်အံၤ မ့ၢ်ဝဲဒၣ်တၢ်ဒုးဘံဘူ စၢၤသၢထီၣ်တၢ် နီၤ ပကထံၣ်ဘၣ် လၢထံကီၢ် ကီၢ်ကၠီၣ်တဲၣ်အတၢ်ဘံဘူစၢၤသၢတဘျုးမံၤနီၤ, လၢထံဆၢကီၢ်ဆၢမ့ၢ်ဂ့ၤဒီး လၢပဒိၣ်တကပၤမ့ၢ်ဂ့ၤစ့ၢ်ကီးနီၤ, ပှၤလၢ အကွၢ်ဝဲဒၣ် အတဘၣ်လီၤပှီၢ်မံၤဒီးပဒိၣ်ဘၣ်ဒီးတကး တဘၣ်သူၣ်ဘၣ်သးပဒိၣ်ဘၣ်န့ၣ် အဝဲသူၣ်ထီၣ်ဝဲတၢ်ကစီၣ်လၢ အဝဲကမၤဟးဂီၤဝဲပဒိၣ်ဒီး မ့ၢ်တၢ်ကစီၣ်လၢအတမ့ၢ်တတီဘၣ်. ဘၣ်တခါခါန့ၣ် တၢ်ကစီၣ်သန့အမံၤ တမ့ၢ်လၢအဒိၣ်ပသံးဘၣ်, အဝဲကတိၤတၢ်မ့ၢ်တၢ်တီဒီးအိၣ်စ့ၢ်ကီးနီၤ. အဃိသတး ပမ့ၢ်လဲၤကွၢ်က့ၤမဟါန့ၣ် ယကွၢ်လၢ Top News Live အတၢ်ကစီၣ်က့နီၤ ဒီးလၢ ယိၤ လီတကလုာ်အတၢ်ကစီၣ်က့န့ၣ် တၢ်ကစီၣ်သန့ပှၤပိာ်ထွဲအီၤဒီဒူၣ်ဒီထၢ အဝဲဟဲကတိၤတၢ်တခါအံၤန့ၣ် ယတဲလီၤလံမး ယဆိကမိၣ်လၢတၢ်မ့ၢ်တၢ်တီန့ၣ် အကအိၣ်စှၤ မ့ၢ်အကမ့ၢ်နီၢ်ကီၢ်ဧါ ဒီးလၢထံကီၢ်ပာ်ဘၢဝဲခီဧါ, မ့မ့ၢ်လၢအမ့ၢ်နီၢ်ကီၢ်န့ၣ် ပၣ်ခူသူၣ်တန့ၢ်ဘၣ် တၢ်တခါအံၤနီၤ, အမ့ၢ်တၢ်ရ့ဒိၣ်လၢထံကီၢ်တၢ်ဂၢၢ်တၢ်ကျၢၤစ့ၢ်ကီး ကတဲမးဒ်န့ၣ်, အဝဲမ့ၢ်ဒၣ်အံၤတၢ်ပဲာ်ထံနီၤဖး, ခံမံၤတမံၤန့ၣ်မ့ၢ် ကၠီၣ်တဲၣ်သူတၢ်ကတိၤကိးကရစဲး ဒ်သိးလၢ ပှၤကကွၢ်အတၢ်အါန့ၣ် အဝဲသူၣ်ထီၣ်တၢ်ကစီၣ်လၢ အလီၤဆီနီတမံၤ ပှၤကၢ်ဃၢၤဒီး တၢ်တကဲထီၣ်သးဒံးဘၣ်, အဝဲဒုးကဲထီၣ်န့ၢ်ဆူၣ်ဝဲ, ပကတဲမး သၢမံၤတမံၤန့ၣ် ကၠီၣ်တဲၣ်သူတၢ်ကတိၤဒီး ယကွဲးပာ်ခိၣ်တီလၢကၠီၣ်တဲၣ်ကျိာ်တၢ် ယညီနုၢ်ကန့ၣ်ဒီး မၤတဘၣ်ယံဘၣ်နီၤ, ยั่วให้ไทยกับว้ารบกัน ပကတဲမးလၢအဝဲ သူၣ်ထီၣ်ဝဲတၢ်ထုးန့ၢ်သူၣ်ထုးန့ၢ်သးဒီး သူၣ်ထီၣ်ဝဲတၢ် ဘၣ်ဂံၢ်ဂူလၢတၢ်ဘၢၣ်စၢၤ ဒ်သိးလၢ ဝးဒီးယိၤန့ၣ်ကခးလိာ်သးဖဲအဆိအချ့ အိၣ်စ့ၢ်ကီးတၢ်ကစီၣ်ဒ်န့ၣ်တကလုာ်နီၤ. လွံၢ်မံၤတမံၤန့ၣ် ကၠီၣ်တဲၣ်သူတၢ်ကတိၤ ประโยชน์ส่วนตน မ့ၢ်ဝဲဒၣ်တၢ်န့ၢ်ဘျုးလၢအနီၢ်ကစၢ်အဂီၢ် ဘၣ်မတၤဒ်လဲၣ် ပှၤမ့ၢ်ကွၢ်တၢ်န့ၣ် အဝဲဒိးန့ၢ်ဘၣ်ဒီး က့ယ့ အဃိသတးန့ၣ် အါဒိၣ်မး မုၢ်မဆါတနံၤညါ မ့ၢ်ဝဲဒၣ် media ကၠိ တၢ်ကစီၣ်သန့ မ့မ့ၢ်လၢတၢ်တဲလီၤနံၤ တဲလီၤအ့ တဲလိာ်ခိၣ် တဲလိာ်ကွဲ သူၣ်ထီၣ် တၢ်လီၤနံၤလီၤအ့န့ၣ် ယကတဲတမံၤဒံး အဝဲမ့ၢ်တၢ်ကစီၣ်သန့လၢအကတိၤလီၤတၢ်ကစီၣ်မးမးလၢပှၤပိာ်ထွဲအီၤ ဘၣ်မတၤဒ်လဲၣ်လၢ အဝဲသ့ၣ်ဟဲသူၣ်ထီၣ်တၢ်ဒ်လဲၣ် လၢယတၢ်ပဲာ်ထံနီၤဖးန့ၣ် အိၣ်ဝဲဒ်သိးယတဲမုၢ်ကီၢ်န့ၣ် တၢန့ၣ် ဒုးဘံဘူစၢၤသၢတၢ် ခံန့ၣ် အဝဲသူၣ်ထီၣ် တၢ်ထုးန့ၢ်လွဲန့ၢ်ပှၤကွၢ်တၢ်ဖိသးသၢန့ၣ် ဒုးအ့ၣ်လိာ်ကျၢ်လိာ်ပှၤဂုၤပှၤဂၤ, လွံၢ်န့ၣ် မ့ၢ်ဒၣ်အနီၢ်ကစၢ်ဒၣ်ဝဲအတၢ်ဘျုးယဲၢ်ထံၣ်တထံၣ်န့ၣ် တစဲးဝဲဒၣ်ပဒိၣ်ဘၣ်, တဘၣ်သူၣ်ဘၣ်သးပဒိၣ်ဘၣ်, မၤဟးဂီၤမၤလီၤဝဲဒၣ်ပဒိၣ်သ့ၣ်တဖၣ်အမံၤ လၢပၢတၢ်, ပကတဲမးဒ်န့ၣ်နီၤ. မ့မ့ၢ်ဒ်န့ၣ်န့ၣ် တၢ်ကစီၣ်သန့လၢအလီၤနၢ် မ့ၢ်တၢ်ကစီၣ်သန့ဒ်လဲၣ်တကလုာ်လဲၣ်. ယမ့ၢ်ပဲာ်ထံနီၤဖးဒီး အဘၣ်တအိၣ် ကကမၣ်တအိၣ်ဘၣ်ဖုးနီၤ ဒီပုၢ်ဝဲၢ်ကနၣ်ပျးဒီးကွၢ်သ့နီၤ. တၢ်ကစီၣ်သန့လၢပကြၢးဟံးန့ၢ်အီၤဒီးလီၤနၢ်န့ၣ် မ့ၢ်ဝဲဒၣ် ပဒိၣ်တၢ်ကစီၣ်သန့ မ့ၢ်ဧါတမ့ၢ်ဧါသ့ၣ်ညါဘၣ်, တုၤလၢထံကီၢ်ခိၣ်နၢ်ဟဲထီၣ်ပာ်ဂၢၢ်ပာ်ကျၢၤဝဲန့ၣ် အမ့ၢ်ဝဲဒၣ် တၢ်ပာ်ဂၢၢ်ပာ်ကျၢၤလၢအမ့ၢ်အတီ, အကဲထီၣ်ဝဲသးသ့, ဒီးအဘၣ်ထံးဝဲဒၣ် ဒီးတၢ်ကရၢကရိမ့တမ့ၢ်ထံကီၢ်သ့ဝဲဒၣ်န့ၣ်လီၤ. ဒ်သိးပဟ့ၣ်တၢ်ဒိဒ်သိး ယိၤ အဝဲ အသုးမုၢ်ဒိၣ်တၢ်ကစီၣ်သန့လၢမ့ၢ်ဟဲထီၣ်န့ၣ် အဝဲန့ၣ်မ့ၢ်လီၤ. ဒီးဟဲထီၣ်လၢပဒိၣ်တကပၤ အဝဲန့ၣ် ပာ်ဂၢၢ်ပာ်ကျၢၤဝဲမ့ၢ်စ့ၢ်ကီးန့ၣ်လီၤ. ဒီးဖဲမဟါကီၢ်ပာ်ဖျါထီၣ်ဝဲဒၣ်လၢ ဝးတဒူၣ်, ယကတဲမးလၢပီၣ်ထွဲတစဲးဖိနီၤ, ဝး အဘၣ်တၢ်တ့ၢ်လီၤ drone ဟဲတ့ၢ်လီၤမ့ၣ်ပိၢ်, ယဃုကွၢ်တၢ်ကစီၣ်ဖျါထီၣ်ဝဲခံခါလီၤ လၢကါဃၢၤတအိၣ်ဘၣ်, ဒီးမုၢ်ဟါတၢ်ခံးယကွၢ်ဒီးမးက တဲလီၤပျးညီတၢ် ယတဲပာ်လံမး မ့ၢ်တမ့ၢ်ခါဒီး တ confirm ဘၣ်, ဘၣ်ဆၣ်သနာ်က့တဂီၤညါ ယလူၤဃုက့ၤတၢ်ကစီၣ်တဖျါထီၣ်နီတခါဒံးဘၣ် ဒီပုၢ်ဝဲၢ်နီၤ. ထံကီၢ်လၢအလဲၤထီၣ်လဲၤထီလံသ့ၣ်တဖၣ် အဝဲတၢ်ပာ်သူၣ်ပာ်သးဒ်အံၤ, တၢ်တၢတမံၤန့ၣ် တၢ်သူအီၤစုကဝဲၤဒီးတၢ်စုဆူၣ်ခီၣ်တကးန့ၣ် မ့ၢ်တၢ်မၤတခါလၢတသ့တဘၣ်ဘၣ်, တၢ်လီၢ်ခံကတၢၢ်လီၤ အဝဲကသိဝဲဒၣ်န့ၣ်လီၤ. ပကတဲမးဒ်န့ၣ်နီၤ. ဒီးခံမံၤတမံၤန့ၣ် မ့ၢ်ဝဲဒၣ်ထံကီၢ်အတၢ်ကဲဘျုးကဲဖှိၣ် ဒီးတၢ်ရ့လိာ်မုာ်လိာ်လၢအဂ့ၤ, အဝဲသ့ၣ်န့ၣ်ကသူၣ်ထီၣ်တၢ်ကစီၣ်သန့န့ၣ် ဒီဒူၣ်ဒီထၢ ပကတဲမးဒ်န့ၣ်နီၤ. သၢမံၤတမံၤန့ၣ် မ့ၢ်ဝဲဒၣ် အဝဲသ့ၣ်ညါလီၤအနီၢ်ကစၢ်ဒၣ်ဝဲအဂံၢ်အဘါ, ဒီးပှၤလၢအကပာ်ဖျါထီၣ်ဝဲအဂ့ၢ်အကျိၤအဂံၢ်အဘါ, အဝဲန့ၣ် သ့ၣ်ညါနၤ ဒီးသ့ၣ်ညါလီၤယကစၢ်သး, ကြၢးပာ်ဖျါထီၣ်ဧါ တကြၢးပာ်ဖျါထီၣ်ဧါ တၢ်တခါန့ၣ်နီၤ. အဝဲဒၣ်န့ၣ်မ့ၢ်ဝဲဒၣ် ယတၢ်ဟဲပဲာ်ထံနီၤဖး တစဲးတမှဲး လၢတၢ်ကစီၣ်ဖုၣ်ကိာ်ဖိခံခါအဂ့ၢ်အကျိၤတစဲးဖိ, ဘၣ်မတၤဒ်လဲၣ် တၢ်မ့ၢ်တၢ်တီတနီၤ အမ့ၢ်တီပှၤပာ်ဖျါထီၣ်တသ့ဘၣ် တန့ၢ်ဘၣ်အိၣ်စ့ၢ်ကီး, တနီၤနီၤတမ့ၢ်ပှၤပာ်ဖျါထီၣ်ဝဲသ့စ့ၢ်ကီး, အဝဲဒၣ်န့ၣ် လီၤဆီတၢ်လၢဟီၣ်ခိၣ်တဘ့ၣ်ချၢဃံဒီး ပှၤကူပှၤကညီဖိတဒူၣ်အံၤ တၢ်တ့လီၤပာ်လီၤဝဲဒၣ်လၢ အကအိၣ်ဒီးတၢ်ဆိကမိၣ်တၢ်ပဲာ်ထံနီၤဖးဒီးခိၣ်နူာ်ခိၣ်ကျါဂ့ၤနီၣ် မ့ၢ်ဆၣ်ဖိကီၢ်ဖိကါဃၢၤ ခဲလၢာ်ခဲဆ့အဃိသတးန့ၣ် အဝဲဟ့ၣ်ထီၣ်ဝဲဒၣ် တၢ်လၢအဂ့ၤဒီးသ့, ဟ့ၣ်ထီၣ်ဝဲဒၣ်တၢ်လီၤမုၢ်ပြံပြါတၢ်အ့ၣ်လိာ်ဆိးက့ဒီးသ့, ဟ့ၣ်ထီၣ်ဝဲတၢ်တဃူတဖိးဘၣ်ဒီးသ့, ဟ့ၣ်ထီၣ်တၢ်လဲၤထီၣ်လဲၤထီသ့, ဟ့ၣ်ထီၣ်ဝဲဒၣ်တၢ်ဖှီၣ်တၢ်ယာ်သ့စ့ၢ်ကီးန့ၣ်လီၤ. ပက့ၤကွၢ်က့ၤ ဘၣ်ဃးလၢ အဲၣ်ဒိးထိၣ်သတြီၤ ဘၣ်ဃးလၢဟဲထီၣ်လၢပဒိၣ်တကပၤတစဲးဖိနီၤ. တၢ်လၢဟဲထီၣ်လၢပဒိၣ်တကပၤန့ၣ် ဘၣ်တၢ်ပာ်ဂၢၢ်ပာ်ကျၢၤအီၤလီၤ လၢထံကီၢ်တၢ်ဂၢၢ်တၢ်ကျၢၤတကပၤန့ၣ်, ပတဲဒီးကွၢ်တၢ်ဒိ ညီညီဖိဒ်သိးယိၤပဒိၣ်တဲဝဲဒၣ် လွံၢ်သီပှဲၤထီၣ်န့ၣ် ပယီၤအခိၣ်အနၢ်သ့ၣ်တဖၣ်ကပျၢ်က့ၤပှၤလၢအဖီၣ်ဝဲဒၣ်လွံၢ်ဂၤလီၤဆီဒၣ်တၢ်ပှၤကၠီၣ်တဲၣ်ဖိန့ၣ်လီၤ. အဝဲန့ၣ်တၢ်ကစီၣ်ဟဲလၢပဒိၣ်နီၤ, ပတဲမးနၢ်အီၣ်သ့, ကတၢၢ်မၤသးယလီၤ ပယီၤတပျၢ်ပယီၤစံၣ်ညီၣ် ထၢနုာ်လၢဃိာ်ပူၤ, ဒီးစံးကဒီးဝဲဒၣ်စ့ၢ်ကီးလၢနံၣ်ထီၣ်သီပူၤန့ၣ် ပယီၤကပျၢ်လီၤ. အတညၣ်မုၢ်ပသံးဘၣ်. ပယီၤမ့ၢ်ပျၢ်န့ၣ် တၢ်ခီတီလဲတၢ်လၢယိၤကဘၣ်လၢန့ၣ် အလုၢ်ဒိၣ်ပှ့ၤဒိၣ်ထဲလဲၣ်, ပကတဲမးဒ်န့ၣ်. အခါန့ၣ် ဘၣ်တဘျီဘျီပှၤဆီၣ်သနံးဝဲပဒိၣ်, ဒီးပှၤတၢ်ကစီၣ်သန့လၢအတစဲးပဒိၣ်ဘၣ်န့ၣ် ထုးဖျါထီၣ်ဝဲပဒိၣ်အတၢ်လီၤတူာ်လီၤကာ်တၢ်ဂံၢ်စၢ်, ဖဲလၢပဒိၣ်သ့ၣ်ညါဝ့ၢ်တၢ်တခါအံၤဒုး တပ့ၢ်လၢၤဘၣ် ဘၣ်ပဲဘၢက့ၤလၢတၢ်ကစီၣ်တခါခါလီၤ တမံၤမံၤလီၤ. တၢ်ကစီၣ်တခါအံၤတဒိၣ်ဘၣ်ဆံးကီးလီၤ. ပှၤထုးဖျါထီၣ်ဝဲ ဒုးလိာ်ကွဲဝဲလၢဟူမံၤဖျါသၣ်လၢကီၢ်ကၠီၣ်တဲၣ်ဒီတဘ့ၣ် ဟ့ၣ်နၤအဒိညီညီဒ်သိး တဲမိ အတၢ်သံအဂ့ၢ်အကျိၤ ပဒိၣ်ပပှၢ်သ့ၣ်တဖၣ်လၢအပူၤကွံာ်န့ၣ် မ့ၢ်တကနူၤခုကနၣ်ဃုဘၣ်. ဖဲလၢပှၤထီဒါအီၤအါထီၣ်အါထီၣ် ပှၤဂဲၤ ပှၤခွဲးဖျါထီၣ်အခံအါထီၣ်န့ၣ် အဝဲဒုးဒိၣ်ညီညီတၢ်ကစီၣ်တခါမံၤ အဝဲန့ၣ်ဟ့ၣ်တၢ်အဒိတခါလီၤနီၤ. တမ့ၢ်ကိးခါဒဲးဘၣ်. မၤဝဲဒၣ်သ့ဒ်သိးလၢ ပှၤကါဃၢၤ ကစဲးဝံၤစါ က interested ဒၣ်ဝဲတၢ်ကစီၣ်တခါအံၤလၢထုးဖျါထီၣ်ဝဲန့ၣ် ဒီးကိးဃီၤကွဲဃီၤစ့ၢ်ကီးတၢ်ကစီၣ်သန့လၢကဟဲ တီဒိၣ်ထီၣ်အမံၤအသၣ် ဖဲတၢ်ဆၢကတီၢ်ဖဲအဝဲတၢ်ရဲၣ်တၢ်ကျဲၤတလီၤပလိာ်ဒံးဘၣ်အခါ ကဲထီၣ်ဝဲဒၣ်အသးသ့ကိးမံၤ အဝဲဒၣ်မ့ၢ်ထံရူၢ်ကီၢ်သဲး. တၢ်လၢထံရူၢ်ကီၢ်သဲးန့ၣ် တၢ်ကဲဘျုးန့ၣ် ဒိၣ်ဝဲ ဒီးတၢ်ဘၣ်အၢဘၣ်သီန့ၣ် ဒိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲမ့ၢ် ယတၢ်ဟဲပဲာ်ထံနီၤဖးကဒါက့ၤ ကဲထီၣ်သးဒ်လဲၣ်ဒ်လဲၣ်ဂ့ၤဒီး ပတသ့ၣ်ညါဘၣ်. တၢ်ဂ့ၢ်တၢ်ကျိၤကလုာ်ကလုာ် အဃိသတးဒီး တုၤလၢအဝဲလဲၤထီၣ်ခးထီၣ်ခီၣ်ပၢထံအီၣ်ကီၢ်ဘျီဒုး ပကတဲမးဒ်သိး ကီၢ်ပယီၤန့ၣ်နီၤ ကသူၣ်ထီၣ်တၢ်ကစီၣ် ပဒိၣ်ကသူၣ်ထီၣ်အမဲာ်ဧါ တမဲာ်ဧါတဒူၣ်န့ၣ် အဟူထီၣ်သးလီၤဝဲလၢဟီၣ်ခိၣ်ဒီဘ့ၣ်န့ၣ် ဒီး အမ့မ့ၢ်ဒီးတၢ်ကဲဘျုး အိၣ်ဝဲန့ၣ် မ့တမ့ၢ်ဘၣ်ဒီး တၢ်ကဲဘျုးအိၣ်ဝဲဒၣ်လၢအဝဲသ့ၣ်သူၣ်ထီၣ်တၢ်ကစီၣ်အဂီၢ်န့ၣ် ပကတဲမးဒ်န့ၣ်. ဒီးတနံၤညါစ့ၢ်ကီး ယကျဲးစၢးပိာ်ထွဲ အဝဲဒၣ်တၢ်ဆၢတဲာ်အဆၢဖျါထီၣ်လီၤတံၢ်လီၤဆဲးတအိၣ်ဒံးဘၣ်, ဘၣ်ဃးလၢ ထံကီၢ်လွံၢ်ဘ့ၣ် လၢကဟဲဘှါဆှဲစၢၤသကိးဝဲဒၣ်ကီၢ်ပယီၤ အထံရူၢ်ကီၢ်သဲးလၢ အကဒုးအိၣ်ထီၣ်တၢ်ဃုထၢခိၣ်နၢ်လၢ 2025 အံၤ ပနၢ်ဟူမးအမံၤအသၣ်လၢ Russia သ့ၣ်တဖၣ် ကဆှၢဃီၤအသုးလၢကဟဲမၤစၢၤ မင်းအောင်လှိုင် စ့ၢ်ကီး, ဒီးတနံၤညါအံၤစ့ၢ်ကီး မင်းအောင်လှိုင် အိၣ်ဖှိၣ်ဝဲဒၣ်လၢဘီကီး ဟဲအိၣ်ဖှိၣ်ဝဲဒၣ်လၢကီၢ်ကၠီၣ်တဲၣ်အပူၤ, ဒီးအတၢ်တီၣ်ထီၣ်အတၢ်ဃ့ဝဲဒၣ်ယိၤကမၤစၢၤအိၣ်စ့ၢ်ကီး, တၢ်ကစီၣ်သန့တနီၤနီၤပာ်ဖျါထီၣ်ဝဲစ့ၢ်ကီးလၢ ယိၤကလီၤတဲာ်ကဒီးလၢပယီၤခိၣ်တၢ်ပူၤဧါ တသ့ၣ်ညါဘၣ်နီၤ, မ့ၢ်အၢၣ်လီၤအီလီၤဝဲ နာ်က့ဟီဒုး တၢ်ပာ်ဂၢၢ်ပာ်ကျၢၤလၢထံကီၢ်ခိၣ်နၢ်ဒီးခၢၣ်စးမ့ၢ်တဟဲထီၣ်တဲဝဲဒံးဘၣ်န့ၣ်နီၤ, ပတဲပီၢ်ခံတသ့ဒံးဘၣ်, မ့ၢ်အတၢ်ဘှါဆှဲက့ၤတၢ်ဂ့ၢ်န့ၣ် ကန့ၢ်ပှဲၤမံၤလဲၣ်, ဘၣ်ဃးလၢထံဆၢကီၢ်ဆၢက့ ဘၣ်ဃးလၢ အဝဲဒၣ်ပယီၤ အသုးဖီၣ်ဝဲဒၣ်ယိၤအပှၤမၤညၣ်ဖိက့ ဘၣ်ဃးဝဲဒၣ်တဘျုးကပၤ, ဒီးထံဆၢကီၢ်ဆၢသ့ၣ်တဖၣ် မ့ၢ်အဆၢအတလီန့ၣ် ကဖျါထီၣ်ဝဲဒ်လဲၣ်, ဒ်သိးသုးခိၣ်တဂၤတဲဝဲန့ၣ်နီၤ, တၢ်ကတိၤသကိးကျဲဟးထီၣ်န့ၣ် အအိၣ်တဘျုးကပၤဘျုးပတီၢ်, မ့ၢ်တုၤလၢ တသ့တဘၣ်ဘၣ်န့ၣ် တၢ်ဖီၣ်စုကဝဲၤဒီးတၢ်ဘၣ်သဂၢၢ်လိာ်သးန့ၣ် အဝဲန့ၣ်မ့ၢ်တၢ်လၢအလီၢ်ခံကတၢၢ် လၢထံကီၢ်လၢအလဲၤထီၣ်လဲၤထီသူဝဲဒၣ်န့ၣ်လီၤ. အဝဲန့ၣ်မ့ၢ်စ့ၢ်ကီး သနာ်က့န့ၣ် ကွၢ်လီၤနီၢ်ကစၢ်သးဂံၢ်ဘါအိၣ်ထဲလဲၣ် ဘူးဧါ, အိၣ်တထံၣ်ဒံး, မ့ၢ်တၢ်လၢအရ့ဒိၣ်စ့ၢ်ကီး ကွၢ်ဒီးပှၤတဖုလၢနကလဲၤအ့ၣ်လိာ်သးဒီးန့ၣ် ကီၢ်တဘ့ၣ်လၢနကလဲၤအ့ၣ်လိာ်သးဒီးန့ၣ် ထိၣ်သတြီၤဒီးအဘူၣ်ထဲလဲၣ်, အဝဲန့ၣ်မ့ၢ်စ့ၢ်ကီးတၢ်လၢအရ့ဒိၣ်စ့ၢ်ကီးန့ၣ်လီၤ. ယအဲၣ်ဒိးတဲမၤပှဲၤအံၤလီၤ. ဂီၤမီတကိး တၢ်ဘျုးတၢ်ဖှိၣ်ကိးဒံကိးဂၤဒဲး, အိၣ်ဆူၣ်အိၣ်ချ့ လဲၤထီၣ်လဲၤထီဆူတၢ်မၤနၢၤအဖီတၢၢ်, ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.